KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်မုၢ်တြီၢ်ဟီၣ်ကဝီၤပူၤ သုးကီၣ်ကးကတၢၢ်တံၢ်သုးကလၢၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်တဖၣ် ကဝီၤကးတံာ်ဒုးအဃိ သုးကီၣ်ကးအသုးဘၣ်ခးစၢၤဒီသဒၢန့ၢ်ဝဲ ဆူၣ်ဆူၣ်ကိၢ်ကိၢ်လၢကဘီယူၤအဂ့ၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 5 ပှၤကတိၤတၢ်ပၢ သုးခိၣ်ဒိၣ်ဂီၢ်ဂ့ၢ်စီၤကျၢၢ်ဒိၣ်စံးဝဲန့ၣ်လီၤ. စးထီၣ်ဖဲလါဒံၣ်စ့ဘၢၣ် 29 သီအနံၤ ကီၢ်ရ့ၣ်မုၢ်တြီၢ်ပူၤ သုးကီၣ်ကးကတၢၢ်တံၢ်သုးကလၢၤန့ၣ် KNLA သုးပာ်ဖှိၣ်တဖၣ် ကဝီၤကးတံာ်ဒုးအဃိ တၢ်ဒုးဆူၣ်ထီၣ်ဝဲလီၤ. လၢသုးကီၣ်ကးအသုးန့ၣ် ဘၣ်ခးစၢၤဝဲလၢကျိဖးဒိၣ်တဖၣ်တကးဘၣ် ခးစၢၤတၢ်ဆူၣ်ဆူၣ်ကိၢ်ကိၢ်လၢကဘီယူၤတဖၣ်န့ၣ်လီၤ. သုးခိၣ်ဒိၣ်ဂီၢ်ဂ့ၢ်စီၤကျၢၢ်ဒိၣ်စံးဝဲလၢ လၢဒုးသုးကလၢၤအဃိ ကဘီယူၤဟဲခးစၢၤတၢ်ဆူၣ်ဆူၣ်ကိၢ်ကိၢ်လီၤ. ကလံၤကျါတၢ်ခးလီၤတၢ်အဃိ သုးပာ်ဖှိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်. သုးကီၣ်ကးတကပၤ တၢ်အိၣ်သးစ့ၢ်ကီး တသ့ၣ်ညါဘၣ်ဒ်အံၤဘၣ်. တၢ်ဒုးတၢ်အိၣ်သးဒုးကဲထီၣ်သးအဖၢမုၢ်လီၤ. တပတုာ်ဒံးဘၣ်အဂ့ၢ်န့ၣ်လီၤ. တကးဘၣ် သုးကျိၤလၢဟဲမၤစၢၤတၢ်လၢ ဟဲထီၣ်ဖဲကမၣ်မီတကပၤန့ၣ် ဟဲဆီလီၤအသးဖဲကတၢၢ်တံၢ်သုးကလၢၤဒီး သဝီပူၤအဃိ သုးပာ်ဖှိၣ်တကပၤ ဟ့ၣ်ပလီၢ်ဃာ်ကတၢၢ်တံၢ်သဝီဖိဒီး သဝီဖိလၢအိၣ်ဘူးဖဲန့ၣ်တဖၣ်လၢ ကဘၣ်ဒ့ၣ်ဟးဆှဲးအသးအဂီၢ်န့ၣ်လီၤ. ကတၢၢ်တံၢ်, နၢ်ကၠီၣ်, ဘီထံး, ဘီလဲၣ်ကၠိ, ဘီကထၣ်ဒူသဝီတဖၣ် သုးကီၣ်ကးကဘီယူၤလဲၤတ့ၢ်လီၤဆိမ့ၣ်ပိၢ်တဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ကတၢၢ်တံၢ်လီၢ်ကဝီၤဖိတဂၤတဲဝဲလၢ ကတၢၢ်တံၢ်အဃၢၤဝးဝးဘၣ်ဃ့ၢ်ခဲလၢာ်လီၤ. အဆိကတၢၢ်ခးလီၤသဝီလၢကဘီယူၤလီၤ. သဝီတဖၣ်န့ၣ်ခးဝဲခဲလၢာ်လီၤ. သီခါဖၠးဒၣ်လဲာ်လီၤကလဲကွံာ်လံ. ဟဲခးဆိဝဲလၢကလံၤကျါလီၤ. ဝံၤအလီၢ်ခံမးဒီးသုးပာ်ဖှိၣ်တကပၤ လဲၤတ့ၢ်လီၤမ့ၣ်ပိၢ်လၢ drone အဂ့ၢ်န့ၣ်လီၤ. ကတၢၢ်တံၢ်သဝီပာ်ဃုာ် အကပိာ်ကပၤသဝီ သဝီဖိလၢအကလးတဖၣ် ဘၣ်လဲၤဃ့ၢ်အိၣ်ကဒုလၢကမၣ်မီန့ၣ်လီၤ. ဖဲအပူၤကွံာ်လါဒံၣ်စ့ဘၢၣ် 11 သီအနံၤ ဖၣ်ပူၣ်ကမၣ်မီကျဲမုၢ်ဖီခိၣ် သုးကီၣ်ကးကစၢၢ်သၢဖျၢၣ်ကျိဖးဒိၣ်သုးကလၢၤဒီး ကဆီမဲကျိဖးဒိၣ်သုးကလၢၤလၢအရ့ဒိၣ်လၢဒုးယၤအဂီၢ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး သုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဃာ်ဝဲန့ၣ်လီၤ.